ဟါလၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဟါညါအံၤ ယဟံးန့ၢ်ဝဲဒၣ် တၢ်ကစီၣ်လၢ Manager Online အဝဲကွဲးလီၤတၢ်ကစီၣ်တခါအံၤန့ၣ် ဖဲမဟါတနံၤ ဖဲ 28 6 2023 ဖဲဟါခီလီၤ 6 နၣ်ရံၣ် 27 ပနံး, တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ် တဲဝဲဒၣ် กองทัพพม่าทิ้งระเบิดใส่หมู่บ้านในเขตสะกาย ทำพลเรือนดับอย่างน้อย 10 คน တဲဝဲလၢပှၤကညီကျိာ်န့ၣ် ပယီၤသုး လဲၤတ့လီၤဝဲဒၣ်မ့ၣ်ပိၢ်လၢသဝီတဖျၢၣ်အပူၤ လၢစကဲအတၢ်ပၢ ဒီးတဲဝဲဒၣ်လၢအတၢ်တၢၢ်လီၤမ့ၣ်ပိၢ်ဘျီဝဲအံၤန့ၣ် ဒုးသံဝဲဒၣ် ပှၤသဝီဖိတစှၤန့ၢ်ဒံးအဂၤ 10 ဘၣ်န့ၣ်လီၤ. အဝဲအံၤန့ၣ်မ့ၢ်ကဒီးတဘျီ လၢပယီၤအတၢ်အၢတၢ်သီလၢပဂံၢ်အီၤတလၢာ်လၢၤဘၣ်. အတၢ်န့ၣ်ခးသံပှၤသဝီဖိကိးမုၢ်နံၤဒဲး, သူဝဲဒၣ်ကဘီယူၤ, ယဆိကမိၣ်သး အပှၤနီၣ်ကဘီယူၤသ့ၣ်တဖၣ်န့ၣ် မ့ၢ်ပှၤလၢနါစိၤလီၤ. မ့မ့ၢ်ပှၤလၢအိၣ်ဒီးအတၢ်သ့ၣ်ညါ, မ့မ့ၢ်ပှၤလၢအိၣ်ဒီးတၢ်ဒိသူၣ်ဒိသးန့ၣ် တခးလီၤနါစိၤနါစိၤတၢ်လၢပှၤသဝီဖိအဒၢးအလီၢ်ဘၣ်. အဝဲအံၤန့ၣ်ဒုးနီၣ်ထီၣ်ကဘီယူၤဒုးကွၢ်ဖဲကတိၤလီၤ. မ့ၢ်လဲၤဟံးန့ၢ်ပှၤမိၤသံးနီၣ်ကဘီယူၤဃီ, မ့ၢ်လဲၤဟံးန့ၢ်ပှၤပျုၢ်နီၣ်ကဘီယူၤဃီ တဲတဘၣ်ဘၣ်. ဘၣ်မနုၤအဃိသတးလဲၣ် တၢ်ဝဲန့ၣ်ထံဂုၤကီၢ်ဂၤပှၤတမၤဘၣ်. ခးလီၤတၢ်လၢပှၤဒၢးပှၤလီၢ်လၢပှၤသဝီပူၤ ဒ်န့ၣ်ပှၤတမၤဘၣ်. ထံကီၢ်ကိးဘ့ၣ်ဒဲးပှၤတမၤဘၣ်. အိၣ်ဒၣ်ပယီၤဒီး Russia လီၤ ယဆိကမိၣ်သး မၤဝဲဒၣ်န့ၣ် ဒ်သိးဒီး Russia ခးလီၤဝဲဒၣ် ကျိဖးဒိၣ်လၢ Ukraine အကီၢ်နာ်က့န့ၣ် ဖဲကတိၤလီၤ. ဘၣ်ပှၤဒၢးဘၣ်ပှၤလီၢ် apartment နၤ မ့ၢ် hotel ဧါ မ့ၢ်တၢ်ဆါဟံၣ်ဧါ ကွၢ်ဖဲကတိၤလဲၣ်. တပျ့ၤဝဲဒၣ်ဒ်န့ၣ် ဟးဂူာ်ဟးဂီၤလီၤမုၢ်လီၤပှီၢ် တလီၤဆီလိာ်သးဒီးပယီၤဘၣ်. ဒ်န့ၣ်စ့ၢ်ကီးလီၤ. အဃိသတးဒီးန့ၣ် အဝဲန့ၣ်မ့ၢ်တၢ်ကစီၣ်အခိၣ်တီ, ဝံၤဘျီတၢ်ကစီၣ်ခိၣ်တီဖီလာ်န့ၣ် ကွဲးဝဲဒၣ်ဒ်အံၤ, တၢ်ကစီၣ်န့ၣ်ဒီး Manager Online ဟံးန့ၢ်ကဒီးဝဲဒၣ်လၢ AFP အတၢ်ကစီၣ်တဘျီကဒီး အဝဲတဲဝဲပယီၤသုးခးလီၤဝဲဒၣ် ကျိဖးဒိၣ်လၢသဝီတဖျၢၣ်အပူၤ လၢ စကဲအတၢ်ပၢန့ၣ်ဒီး တဲဝဲဒုးသံဒုးပှၢ်ဝဲဒၣ် ပှၤသဝီဖိတစှၤန့ၢ်ဒံးအဂၤ 10 ဘၣ်. အဝဲန့ၣ် ပှၤသဝီဖိပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် ဖဲမဟါ 28 သီအနံၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဆူမဲာ်ညါ တဲဝဲဒၣ်လၢတၢ်ခးလီၤသး ဒီးတၢ်ဒုးလီၤသးကဲထီၣ်ဝဲဒၣ်အသးလၢတၢ်လီၢ်အါပူၤအါတီၤ ကိးမုၢ်နံၤဒဲး စးထီၣ်မ့ၢ်လၢ မင်းအောင်လှိုင် ဟံးဆူၣ်ဝဲဒၣ်တၢ်စိတၢ်ကမီၤဖဲ 2021 အဃိသတးဒီးန့ၣ်ဒီး တဲဝဲပယီၤအသုးပဒိၣ် ကိးလီၤသးလၢပဒိၣ်လၢအမ့ၢ်သုးအံၤန့ၣ်ဒီး အဝဲဘၣ်ခးလီၤဝဲဒၣ်သးဒီးကလုာ်ဒူၣ်လၢအစိာ်တၢ်စုကဝဲၤသ့ၣ်တဖၣ်န့ၣ် တကးဒံးဘၣ် ဘၣ်ခးလီၤစ့ၢ်ကီးအသးဒီး PDF လၢအဝဲအိၣ်ထီၣ်ဝဲဒၣ်အဖုလၢအဆံလၢကယၤသ့ၣ်တဖၣ် ဆၢကတီၢ်ခါခါအံၤန့ၣ်လီၤ. ဒီးတၢ်နမၤတၢ်တဘၣ်နီၤ, နမၤတၢ်မ့ၢ်ဘၣ်န့ၣ် ယဆိကမိၣ်သးထွံၣ်တဒုမး တဟဲထီၣ်ပူထီၣ်လီထီၣ်နၤဘၣ်. နကွၢ်ဒ်သိးဒီးယိၤကီၢ်န့ၣ် မ့ၢ်တဲတၢ်ကတိၤလၢာ်လၢာ်န့ၣ် ကလုာ်ဒူၣ်အိၣ်တစှၤက့ဘၣ်. ကလုာ်ဒူၣ်အိၣ်တစှၤက့ဘၣ်. အဃိဒီးခီဖျိလၢပတၢ်ပြးတၢ်သ့န့ၣ် မတၤမးတဘၣ်သး ခွဲထံခွဲကီၢ်ထုးဖးအသးနီတဂၤဘၣ်. အဃိသတးဒီးန့ၣ် တၢ်အဒိအတဲာ်အိၣ်န့ၣ် အဝဲကွၢ်ဝဲဒၣ် တကွၢ်ဝဲဒၣ်ဘၣ်. မၤဝဲဒၣ်တၢ်တခါလၢအခီပညီန့ၣ် အဝဲမ့ၢ်မၤနၢၤဘၣ်ပှၤသဝီဖိ ပှၤလၢအဟူးထီၣ်န့ၣ် ယီၢ်တံၢ်ဝဲဒၣ်ကဘၣ်နၢၤ ကဘၣ်မၤ မ့ၢ်တိၢ်မၤသံနာ်က့မၤသံလီၤ. အဃိသတးဒီးအဝဲန့ၣ်မ့ၢ်ပယီၤ အသူၣ်အသးလၢတအိၣ်ဘၣ်တခါ တၢ်ဒိသူၣ်ဒိသးမ့ၢ်အိၣ် ယဆိကမိၣ်သးမ့ၢ်ဆီၣ်လီၤသူၣ်ဆီၣ်လီၤသးန့ၣ် အထံကီၢ်န့ၣ် တၢ်မုာ်တၢ်ခုၣ်ဖးယံာ်လံ. နကွၢ်ကိးတၢ်အိၣ်ဖှိၣ်ကိးတၢ်မုာ်တၢ်ခုၣ် ပှၤလဲၤတဘျီဘျီ ဟဲက့ၤကလီ လဲၤတဘျီဘျီ ဟဲက့ၤကလီ တထံၣ်တၢ်ကဲထီၣ်ပာ်ထီၣ်နီတမံၤဘၣ်. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ယိၤကွဲးဝဲဒၣ်ဒ်အံၤ กลุ่มสิทธิมนุษยชนกล่าวหาว่าทหารวิสามัญฆาตกรรมเผาหมู่บ้าน และใช้การโจมตีทางอากาศเป็นการลงโทษฝ่ายตรงข้าม အဝဲအံၤတဲဝဲဒၣ် ပှၤခွဲးယာ်ဂ့ၢ်ဝီသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢပယီၤ မၤသံမၤဆါဝဲပှၤလၢအတၢ်ထံၣ်တလီၤပလိာ်ဒီးအီၤဘၣ်သ့ၣ်တဖၣ်န့ၣ်လီၤ. တၢ်တခါန့ၣ်ဒုးမ့ၢ်လီၤ အိၣ်ဘၣ်စၢၤလၢညါလံၤလံၤလံ အိၣ်ဘၣ်စၢၤလၢညါလံၤလံၤလံ ပှၤလၢအတၢ်ထံၣ်တလီၤပလိာ်ဘၣ်န့ၣ် ကဘၣ်သုးကျဲၤကွံာ်ဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်တဲဝဲ ကဘီဒုးသုးန့ၣ် ဟဲတၢၢ်လီၤဝဲဒၣ် မ့ၣ်ပိၢ် ခဲလၢာ်န့ၣ်သၢဖျၢၣ်လၢသဝီကိးဝဲဒၣ်မ့ၢ်လၢကၠီၣ်ကိ လၢစကဲအတၢ်ပၢ ဖဲလါထီၣ် 27 သီ အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ် ကိးဝဲဒၣ်မံၤလၢ ကိစီထိ အဝဲဒၣ်မ့ၢ်ပှၤတဂၤစ့ၢ်ကီး လၢထီဒါဝဲဒၣ် ပယီၤသုးလၢာ်သူၣ်လၢာ်သးလီၤ. အဝဲအိၣ်လၢသဝီတဖျၢၣ်န့ၣ်အပူၤ အဝဲပာ်ဖျါဝဲဒၣ်လၢ ပှၤလၢဘၣ်သံဝဲဒၣ်ဒီးပယီၤ အကျိဖးဒိၣ်လၢဟဲခးလီၤတၢ်သၢဖျၢၣ်န့ၣ် ပှၤနီၣ်ဂံၢ်အိၣ်ဝဲဒၣ်အဂၤ 10 ဝံၤဘျီန့ၣ်ဒီး ပှၤလၢအဘၣ်ဒိဘၣ်ထံးခဲလၢာ်န့ၣ် အိၣ်ဝဲဒၣ်ဃိးဂၤန့ၣ်လီၤ. အဝဲန့ၣ် ကိစီၤထိပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် ဝံၤဘျီန့ၣ်ဒီး ကိစီၤထိအဝဲစံးကဒီးဝဲဒၣ်ဒ်အံၤ, တဲဝဲဒၣ်လၢယိၤကျိာ် ไม่มีการต่อสู้ที่นี่ พวกเขาทิ้งระเบิดใส่หมู่บ้าน โกซอตูน กล่าวกับ AFP พร้อมระบุว่ามีบ้าน 11 หลังถูกทำลายจากการโจมตี ကိစီၤထိတဲဝဲဒၣ်ဒ်အံၤ, တၢ်လီၢ်ဖဲအံၤန့ၣ် တဲဝဲဒၣ်တၢ်ဒုးတၢ်ယၤတအိၣ်ဘၣ်, တၢ်ဒုးတၢ်ယၤတအိၣ်နီတမံၤဘၣ်. အသုဝဲဟဲဒီးတၢၢ်လီၤဝဲဒၣ်မ့ၣ်ပိၢ်လၢပဒူပူၤပသဝီပူၤ, အဝဲန့ၣ်ကိစီၤထိပာ်ဖျါဝဲဒၣ်ဒီး AFP ပှၤမၤတၢ်ကစီၣ် ဒီးစံးကဒီးဝဲဒၣ်လၢ ပှၤဒၢးခဲလၢာ် 11 ဖျၢၣ် ဟးဂူာ်ဟးဂီၤကွံာ်ဝဲဒၣ် လၢပယီၤသုးအတၢ်ဟဲခးလီၤဝဲဒၣ်ကျိဖးဒိၣ်တဘျီညါအံၤန့ၣ်လီၤ. ဒၢးဟးဂီၤ 11 ဖျၢၣ် ပှၤသံအဂၤ 10 ဘၣ်ဒိဃိးဂၤ. အဝဲအံၤန့ၣ်မ့ၢ်ဝဲဒၣ်ပယီၤသုးအတၢ်ဟူးတၢ်ဂဲၤ လၢစကဲအတၢ်ပၢ ကွဲးကဒီးဝဲဒၣ်ဆူမဲာ်ညါ ပှၤလၢအအိၣ်လၢသဝီကၠီၤကိ ကၠီၤကိ စံးဝဲဒၣ်ဒီး BB အဝံသးစူၤ AFP ပှၤမၤတၢ်ကစီၣ် တဲဝဲပှၤသံအဂၤ 10 လၢတၢ်ခးလီၤတဘျီညါအံၤ ဒီးတဲဝဲဒၣ်ပှၤလၢအသံသ့ၣ်တဖၣ်န့ၣ် ဘၣ်တၢ်ဒွဲၣ်အူကွံာ်အီၤလၢတၢ်တနံၤဃီန့ၣ် လၢဟါခီလီၤန့ၣ်လီၤ. အခီပညီန့ၣ်ဒီး ပှၤတပာ်တၢ်သးအုး ခီပညီပာ်တချုးဘၣ်. နီၢ်ဒ်ညီနုၢ်အသိးပှၤသံန့ၣ်ဒီး ပကထံၣ်ဘၣ်လၢ အစှၤကတၢၢ်န့ၣ်သၢသီ, ပှၤပာ်ဝဲဒၣ်တၢ်သးအုး ဝံၤဘျီန့ၣ်ဒီးပှၤ ကတဲာ်ကတီၤ တၢ်ရဲၣ်တၢ်ကျဲၤအိၣ်ဒီးတၢ်ဘူၣ်တၢ်ဘါသ့ၣ်တဖၣ် ဘၣ်ဆၣ်နာ်က့ဒီး ပှၤသ့ၣ်တဖၣ်အံၤလီၤသးကညီၤဒိၣ်မးတဲဝဲ, ပှၤဟဲခးလီၤတၢ်ထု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  အသုဝဲသ့ၣ်တဖၣ်သံဘျီန့ၣ်ဒီး တဟးဃီဃီ ဘၣ်တၢ်ဒွဲၣ်အူကွံာ်အသုဝဲသ့ၣ်တဖၣ်ခဲလၢာ်န့ၣ်လီၤ. မ့ၢ်တၢ်လၢအလီၤသးကညီၤဒိၣ်မး ဝံၤဘျီန့ၣ်ဒီး အဝဲဒၣ်စံးကဒီးဝဲဒၣ်ဒ်အံၤနီၤ ကိစီၤထိန့ၣ် တဲဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် မ့ၢ်အတၢ်ရဲၣ်တၢ်ကျဲၤကအိၣ်ဒံးခါဆူညါဒ်လဲၣ် ပတသ့ၣ်ညါဘၣ်. အဃိသတးဒီးန့ၣ်ဒီး ဒ်သိးဒီးသုတကဲထီၣ် အဝဲဒၣ် တၢ်တံာ်တာ်ဘျးကဲးကွံလဲၤဘျးထီတဂ့ၤအဂီၢ်န့ၣ်ဒီး တဲဝဲဒၣ်ပဂုာ်ကျဲးစၢး ဒွဲၣ်ကွံာ်ပှၤသံသ့ၣ်တဖၣ်န့ၣ် အကၠိၣ်လၢအဆိ, အခီပညီပမ့ၢ်ပာ်တၢ်သးအုးဟဲပာ်ဖှိၣ်ထီၣ်သးလၢဒၢးပူၤဒီး ပှၤအဂၤ 10 ဒီးအဘူးအတံၢ်သ့ၣ်တဖၣ်ဒီး ကအိၣ်ဂၤလၢကယၤ, အဃိသတးဒီးပယီၤမ့ၢ်ဟဲကၢလီၤကဒီးမ့ၣ်ပိၢ်ထံၣ်န့ၣ် တဲဝဲပှၤကသံအါထီၣ်ကဒီးဖဲန့ၣ်န့ၣ် အါဂီၢ်ဂီၢ်, ယဆိကမိၣ်အဝဲ တမ့ၢ်လၢတၢ်ကစီၣ်ကွဲးဝဲဒၣ်ဘၣ် ယတယာ် ကိစီၤထိန့ၣ် အတၢ်ကတိၤန့ၣ် ကမၤသးဒ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပတသ့ၣ်ညါဘၣ် ပယီၤသုးသ့ၣ်တဖၣ်န့ၣ် မ့ၢ်အကူၣ်ထီၣ်ဖးလီၤမတၤဒ်လဲၣ်, မ့ၢ်ကမၤကဒီးပှၤဒ်လဲၣ် ပတသ့ၣ်ညါဘၣ်. အဃိသတးဒီးပှၤလၢအသံသ့ၣ်တဖၣ်ဒီးမၤတဘၣ်ဘၣ်, ပကရီဒွဲၣ်အူကွံာ်အီၤလၢတၢ်တနံၤန့ၣ် မၤဝံၤမၤတဲာ်က့ၤ, ဒ်သိးဒီး တၢ်ပာ်ဖှိၣ်သးမ့ၢ်အိၣ်န့ၣ်ဒီး ဘၣ်တဘၣ် ပယီၤသုးကဟဲခးလီၤကဒီးတၢ် တၢ်သံတၢ်ပှၢ်ကအါန့ၢ်ဒံးအလီၢ်န့ၣ်လီၤ. ဝံၤဘျီန့ၣ်ဒီး BBC လၢပယီၤအကျိာ် ဒီးတၢ်ကစီၣ် ပျီပူၤအတၢ်ကစီၣ်လၢဒူသဝီသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် ဒ်အံၤ တဲဝဲဒၣ်လၢတၢ်ဟဲခးလီၤဝဲဒၣ် တၢ်ဒိးကဘီယူၤတဘျီညါအံၤန့ၣ်ဒီး တၢ်ကစီၣ်သန့ဘၣ်တခါခါတဲဝဲဒၣ်ပှၤသံခွံဂၤ, တခါခါဒီး ဘၣ်တခါခါဒီးတဲဝဲဒၣ်အဂၤ 10, အခီပညီန့ၣ်ဒီး တပျံၤသးတဂၤလီၤ. ဘၣ်ဆၣ်သနာ်က့ဒီးခွံဂၤမ့ၢ်ဂ့ၤ, အဂၤ 10 မ့ၢ်ဂ့ၤန့ၣ် တၢ်သံတၢ်ပှၢ်န့ၣ် ကဲထီၣ်ဝဲဒၣ်လံန့ၣ်လီၤ. အဃိသတးဒီးတဲဝဲထံၣ်ဘၣ်လၢတၢ်ဂီၤပူၤလၢ အဝဲဒၣ် ပှၤ post လီၤသကိးဝဲဒၣ်လၢ media အပူၤန့ၣ်ဒီး ထံၣ်ဘၣ်လၢတဲဝဲ ပှၤဒၢးပှၤလီၢ်သ့ၣ်တဖၣ်န့ၣ် ဟးဂူာ်ဟးဂီၤအူအီၣ် နီၢ်ကဲထီၣ်က့ၤဖးဆါဖ့ချၣ်သ့ၣ်တဖၣ် မ့ၣ်အူခုၣ်လံလူ တဲဝဲ ပှၤသဝီဖိသ့ၣ်တဖၣ်န့ၣ်ဒီး လဲၤမၤပံာ်ကွံာ်ဝဲဒၣ်မ့ၣ်အူ ဒီးဒၢးလီၢ်လၢအဒိၣ်အထီသ့ၣ်တဖၣ်နာ်က့ ဟးဂူာ်ဟးဂီၤကွံာ်ဝဲဒၣ်အိၣ်တ့ၢ်က့ၤလၢ ပကတဲတ့ၢ်မး ဟံၣ်ထူၣ်ဒီကုာ်ဒီကျီၢ်က့ၤလၢန့ၣ်တၢ်လီၤ. အခီပညီန့ၣ် အူအီၣ်ကွံာ်ဝဲဒၣ်ခဲလၢာ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ တၢ်ဂီၤ လၢဘၣ်တၢ် post လီၤဝဲဒၣ်သ့ၣ်တဖၣ်န့ၣ်ဒီး လၢအပူၤကွံာ် ဘၣ်တၢ်ဃုသ့ၣ်ညါဝဲဒၣ်လၢတၢ်ဂီၤသ့ၣ်တဖၣ်အံၤ တဘၣ်တၢ်ထံၣ်န့ၢ်ဝဲဒၣ်နီတဘျီဘၣ်. အခီပညီအဲၣ်ဒိးတဲဝဲဒၣ်လၢမ့ၢ်တၢ်ဂီၤဒီးတၢ်ကစီၣ်လၢအသီန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ် တၢ်ဆၢကတီၢ်န့ၣ်ဒုး ခါခါအံၤကဲဝဲခံနံၣ်ဘျဲၣ်လံ စးထီၣ်လၢ မင်းအောင်လှိုင် ဒီးအပှၤသ့ၣ်တဖၣ်န့ၣ် ဟံးဆူၣ်ဝဲဒၣ်တၢ်စိတၢ်ကမီၤ ဒီးတၢ်လၢအဝဲမၤဝဲဒၣ်တခါ ဒီးမၤတ့ၢ်လံဝဲဒၣ်ရုၢ်ရုၢ် ဒီးကမၤဒံးဝဲဒၣ်ခါဆူညါန့ၣ် မ့ၢ်တၢ်မၤဘျဲးယီၢ်တံၢ်မၤသံကွံာ်ဝဲဒၣ်ပှၤလၢအထီဒါအီၤသ့ၣ်တဖၣ်န့ၣ်လီၤ. အခီပညီအတၢ်အၢတၢ်သီတခါအံၤန့ၣ် နဘၣ်မၤနီၣ်ဃာ်လၢအဝဲဒၣ် Guinness Book World Record လၢပှၤအၢပှၤသီစဲးနီၣ်လီၤ. အခီပညီန့ၣ် တဆိကမိၣ်ထီၣ်ဝဲဒၣ်ဘၣ် လၢခးသံတၢ်အံၤဒုးဘၣ်ဒီး အသၣ်တထီၣ်ဘၣ် ပှၤတပျံၤယၤဘၣ်ယၢၤ ယကဘၣ်မၤကဒါက့ၤလၢအခုၣ်တကပၤလၢအမုာ်တကပၤ ဆိကမိၣ်ဝဲဒၣ်တသ့ဘၣ်. ပှၤလၢအတၢ်ထံၣ်တလီၤပလိာ်ဒီးဘၣ်သ့ၣ်တဖၣ်န့ၣ်ဒုး ကဘၣ်ယီၢ်သံမၤဘျဲးကွံာ်ဝဲဒၣ် ကဘၣ်မၤဝဲဒၣ်ဆါဆါလီၤ ဒ်သိးဒီးပှၤကပျံၤအီၤဒွးဝဲဒၣ်ကကန့ၣ် အခိၣ်နူာ်န့ၣ်အိၣ်ဒၣ်တၢ်ထဲတၢ်တခါသ့လီၤ. ပှၤသ့ၣ်တဖၣ်န့ၣ် မ့ၢ်အအီၣ်မ့ၤဒ်မတၤဒ်လဲၣ်သ့ၣ်ညါဘၣ်. လီၤဂာ်ဘၣ်ယၤဒီးအီၣ်မ့ၤဒ်သိးဒီးပှၤ ယအီၣ်မ့ၤတၢ်ဝံတၢ်ဆၢက့ဒီး ကဲထီၣ်တၢ်ခိၣ်တၢ်နၢ်ဒီး ကြၢးဘၣ်မးလၢတၢ်သူၣ်ဆးသးဖးကမဲထီၣ်ကဖးထီၣ်ကလိၣ်ထီၣ်လၢအသူၣ်ကံၢ်သးလဲပူၤယ့ၢ် အအံၤတမ့ၢ်ဘၣ်. ဘၣ်ဒီးအပၢ်န့ၣ် မုၣ်ကီၤလံၢ်ဖးဒိၣ်တဂၤလီၤ. လၢတၢ်ခိးမၢန့ၢ်ဆီၣ်ခံအီၤ တၢ်ကစီၣ်န့ၣ်ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ်ဒ်အံၤ ပှၤလၢအဝဲနၢ်ပၢၢ် ကွၢ်ထံဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးလၢကီၢ်ပယီၤပူၤသ့ၣ်တဖၣ်န့ၣ် တဲဝဲဒၣ်လၢ တၢ်ခးလီၤသး လၢခိသူခိၣ်လၢခီၣ်တကပၤ ခီပညီလၢဟီၣ်ခိၣ်ဖျၢၣ်ခိၣ်န့ၣ်သ့န့ၣ် ကဲထီၣ်အသးန့ၣ် ဒိၣ်ဒိၣ်မုၢ်မုၢ် တကုးထံတကုးကီၢ်လၢတၢ်လီၢ်အါပူၤအါတီၤ အဃိသတးန့ၣ် တဲဝဲဒၣ် ပယီၤသုးခီန့ၣ်ဒီး သ့ၣ်ညါလီၤသး မ့ၢ်မၤဝဲဒၣ်လၢခီၣ်န့ၣ်ဒုး အတနၢၤတၢ်ဘၣ် ခါခါအံၤန့ၣ်ဒီး တဲဝဲဒၣ်သူဝဲဒၣ်ကဘီယူၤ ခးလီၤဝဲဒၣ်တၢ် အိၣ်လၢတၢ်ဖီခိၣ်န့ၣ် ခးလီၤဝဲဒၣ်တၢ် ဒီးတဲဝဲ UN အိၣ်ဒီးအတၢ်မၤနီၣ်မၤဃါစံးဝဲဒၣ်စးထီၣ်လၢ လါမးစးလၢအပူၤကွံာ်န့ၣ် လါမးစးလၢအပူၤကွံာ်န့ၣ် ကွဲးဝဲဒၣ်ဒ်အံၤနီၤ สหประชาชาติระบุในเดือนมีนาว่ากองทัพพม่าทำการโจมตีทางอากาศมากว่า 300 ครั้งในปีที่ผ่านมา တဲဝဲဒၣ်လၢပယီၤသုးန့ၣ် လၢနံၣ်ဖဲအပူၤကွံာ်န့ၣ် အဝဲ UN န့ၣ် ပာ်ဖျါထီၣ်ဝဲဒၣ်ဖဲလါမးစးမး လါမးစးဝံၤဒီးလါအ့ဖြ့ၣ် လါအ့ဖြ့ၣ်ဝံၤလါမ့ၤ လါမ့ၤဝံၤလါယူၤန့ၣ် အဝဲန့ၣ်ထဲမးစးလီၤ. UN ပာ်ဖျါထီၣ်ဖဲမးစး တဲဝဲဖဲမဟိတနံၣ်အခီပညီ 2022 န့ၣ် ပယီၤသုးသူဝဲဒၣ်ကဘီယူၤ ဟဲခးလီၤဝဲဒၣ်တၢ်လၢကလုာ်ဒူၣ်အကျါမ့ၢ်ဂ့ၤ လၢပှၤသဝီဖိမ့ၢ်ဂ့ၤ ခဲလၢာ်တနံၣ်အတီၢ်ပူၤန့ၣ် နီၢ်အါန့ၢ်ဒံးအဘျီ 300 န့ၣ်လီၤ. အခီပညီန့ၣ် တနံၤန့ၣ်ဒုး အစှၤကတၢၢ်န့ၣ် တဘျီဒုးလီၤတံၢ်လံ ကဘၣ်လဲၤခးလီၤတၢ် မ့တမ့ၢ်လၢပှၤစိာ်တၢ်စုကဝဲၤအကျါဘၣ်ဒီး လၢပှၤသဝီပူၤလီၤ. အခီပညီန့ၣ်ဒီး ဘၣ်နံၤနံၤန့ၣ်ဒီး သၢဘျီလွံၢ်ဘျီယဲၢ်ဘျီကအိၣ် ဘၣ်တနံၤန့ၣ်ဒီး တလဲၤဝဲဒၣ်ဘၣ်ကအိၣ်က့ၤ ဒီးအဃိသတးဒီးပာ်ဖှိၣ်ခဲလၢာ်န့ၣ် တဲဝဲဒၣ် လၢမဟိတနံၣ်န့ၣ် ပယီၤသုးသူဝဲဒၣ်ကဘီယူၤခးလီၤတၢ်န့ၣ် အါန့ၢ်ဒံးအဘျီ 300 န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်လၢကတၢၢ်တဲဝဲဒၣ်ဖဲလါအ့ဖြ့ၣ် ဒ်သိးဒီးတၢ်ကစီၣ်ဖးဒိၣ်ဖးထီကဲထီၣ်ဝဲဒၣ်သးသိၣ်လီၤ. အဝဲဒၣ်လၢစကဲအတၢ်ပၢ အဝဲပှၤစိာ်တၢ်စုကဝဲၤတဖုဒီး မၤဝဲဒၣ် party ကအိးထီၣ်ဝဲဒၣ်အရူ ဖဲန့ၣ်အခါန့ၣ်ဒီး ဒ်သိးဒီးပသ့ၣ်ညါအသိး ပယီၤသုးလဲၤတၢ်လၢ်လီၤဝဲဒၣ်ကျိဖးဒိၣ်ဖဲန့ၣ်န့ၣ် ပျုၤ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 ကလာ်န့ၣ် ပှၤသံဖဲန့ၣ်န့ၣ် တစှၤန့ၢ်ဒံးအဂၤ 170 ဘၣ်န့ၣ်လီၤ. တၢ်တဘျီန့ၣ် ပှၤက့ၤပှၤခီပှၤကုာ်ပှၤကျီဖျိးကယၤပာ်တၢ်ပျီပူၤန့ၣ် အဃိသတးဒီးတၢ်တဘျီန့ၣ် ပှၤထံဂုၤကီၢ်ဂၤဟီၣ်ခိၣ်ဒီဖျၢၣ်ကတၢၢ်ထီၣ်ရးမး ဘၣ်ဆၣ်နာ်က့ဒီး ပယီၤဒုးပယီၤလီၤ. ပှၤတဲအီၤနာ်က့တဆါဘ့ၣ်တဆါကုဘၣ် ခီဖျိလၢမ့ၢ်ထီၣ်လၢဟီၣ်ခိၣ်တၢ်အိၣ်ဖှိၣ်ဒီဖျၢၣ်န့ၣ်ဒီး တၢ်အပၢ်ခီထီၣ်ခးအိၣ်နၤဧၢ, တရူးဒီး Russia ဒီးအဝဲဒၣ် North Korea လဲၤလူလီၤ, လဲၤလူလီၤ ကီၢ်သၢဘ့ၣ်န့ၣ် ထီၣ်ခးပယီၤလဲၤလူလီၤ. တတဲလၢပယီၤအၢသီနီတထံၣ်ဘၣ်, တဲဝဲဒၣ်တထံၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကီၢ်ပယီၤပူၤလီၤ. လဲၤဂီၤက့ၤလဲၤဂီၤခီတဂ့ၤ, တဲဝဲဒၣ်ပှၤကမၤဒီးမၤဒၣ်ဝဲ ပှၤကအီၣ်ဒီးအီၣ်ဒၣ်ဝဲ တဲဝဲဒၣ်တဘၣ်ဃူတဘၣ်ဃးဒီးသုဘၣ်, တဆါဘ့ၣ်ဆါကုသုဘၣ် တဲဝဲ အခီဖျိလၢပှၤဒ်အံၤအိၣ်အဃိသတးန့ၣ်ဒီး မ့ၢ်တဲလိာ်ပှၤအၢပှၤသီန့ၣ်ဒီး မၤဝဲဒၣ်တၢ်ဒ် သ့ဒံးရုၢ်ရုၢ် အခီပညီန့ၣ် တပတုာ်ကွံာ်ဝဲဒၣ်အတၢ်အၢတၢ်သီဘၣ်သ့ၣ်တဖၣ် အဝဲမ့ၢ်တၢ်လၢအလီၤဘၣ်ယိၣ်လီၤပျံၤဒိၣ်မးန့ၣ်လီၤ. မၤသးဒ်သိးဒီးပှၤနီၢ်ဒီမါဝၤအ့ၣ်လိာ်သး ထိလိာ်သး တီလိာ်သးထံဒီး ဒီးကကျီသံအမါ မၤဆူၣ်တဂ့ၤ တမ့ၢ်တၢ်ဂ့ၢ်တၢ်ကျိၤဘၣ်ဂ့ၤ အမါသံတိၢ် အဒိန့ၣ် မၤသးဒ်န့ၣ်မးနီၤ. အဝဲန့ၣ်ဒီးမ့ၢ်ဝဲဒၣ်တနံၤညါတၢ်ကစီၣ် လၢတဲပၠးဂုာ် တံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်လၢပယီၤသုးသ့ၣ်တဖၣ်လဲၤခးလီၤကဒီးတၢ်လၢသဝီတဖျၢၣ်အပူၤ လၢစကဲအတၢ်ပၢပှၤသံအဂၤ 10 ဘၣ်ဒိဃိးဂၤအတၢ်ကစီၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.